ကဲ ကဲ ကဲ, တဟါညါဒုး ပှၤဟဲဆဲးကွၢ်အ့ၣ်ကၠံ ဟဲဆဲးကွၢ်ဟံၣ်လံ, ဟဲပျးသ့ဟံၣ်အသီတဖျၢၣ်နီၤ, ဟံၣ်အီၤဒုးထီၣ်မဟါမုၢ်ဟါလီၤလီၤ. ကဲ ဟံၣ်ဝဲအံၤန့ၣ် သုကသ့ၣ်ညါသ့ၣ်ညါမးနီၤ, ယလံၤမုၣ်အဟံၣ် လံၤမုၣ်အဟံၣ်, လဲၤကွၢ်ကွၢ်ကစၢ်ဝဲလဲၣ်လၢန့ၣ် ဟံၣ်ဂ့ၤမးနၤဧၢ, ဟံၣ်သီနၤဝဲအံၤ, ပျးသ့ဟံၣ်သီဖျၢၣ်, အ့ၣ်ကၠံလဲၤကွၢ်ဟံၣ်ထံအံၤ, လံၤခွါဟံၣ် လံၤခါဟံၣ်, ကဲ ဟံၣ်ပိၢ်စၢ်ယါနီၤ ဂ့ၤမးနၤ, ဒၢးသီမးဝဲသ့ၣ်, ပကလဲၤနုာ်လီၤဒဲးပူၤ အဝဲအဂၤဒီးဖံ, ကပျးသု, ပှ့ၢ်ဒဲးဒုးကဆှဲကဆှီနီၤ ဟံၣ်မဲာ်ညါ ဖဲလဲၤကွၢ်ကွၢ်ဟံၣ်ကစၢ်ဘျါ, လဲၤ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  အိၣ်မုၢ်ညါနၤ, ဟံၣ်သီ, ပှၤဟဲမုၢ်ဟါလီၤညါလဲၣ်, ဟဲလံၤမုၣ်, ယလံၤမုၣ်ဟံၣ်လဲၤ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  ဟံၣ်ကစၢ်ဟံၣ်, တၢ်ဃးဝဲပှၤဟဲပျီတုၤခါန့ၣ် ကွၢ်မး, အံၤမးအံၤပှၤတီထီၣ်တၢ်, အံၤခါတၢတဖျၢၣ်, ပှၤပၢနုာ်တၢ်ဖိအလံၤမးတဝံၤဒံးဘၣ် ပဟဲဆဲးလံဝဲဒၣ်အံၤ, တၢ်ခံးဒံးနီၤ, ကဲ, ပကလဲၤဝဲနုာ်လၢဟံၣ်ပူၤတထံၣ်ဒၣ်, ဟဲမုၢ်ဟါယဲကွၢ်လံ, ဝဲလၢယဲ, မ့ၢ်လံ မ့ၢ်လံ, ဝဲလၢ, ဒီးဖးဒိၣ်လၢအံၤဝဲဒုး, အဒုး ပှၤခံဂၤခါဒ်အံၤ, သၢဖျၢၣ်, ဟါ, အညါတ့အနံၣ်အမးတဝံၤဒံးဘၣ်နၤ အဝဲပဟဲဒၣ်ဆိတဲ, မ့ၢ်ကဲလၢန့ၣ်ခံဖျၢၣ်နီၤ, သၢဖျၢၣ်, အ့ၣ်လၢအံၤ, အ့ၣ်တၢ်ပျီမ့ၢ်ယၤသံနီၤ, ဝဲဝဲအံၤ, တၢ်ဘ့ၣ်ဒုးဘူၣ်တၢ်ဘါတၢ်အယၤနၤဧၢ, ပှၤပျးပျး, ပဟဲမုၢ်ဟါလီၤဒိတၢ်ဂီၤဖျါတမုာ်နီၤလီၤ, နအိးထီၣ်ကွၢ်မ့ၣ်အူလၢနဖျၢၣ်, အိၣ်လၢနဖျၢၣ်န့ၣ်, တၢ်အယၤသံတၢ်ပျီကဘ့ၣ်နီၤ. လၢလၢထံၣ်ဧါ, အဝဲဒီးတၢ်ဖီ တၢ်လံဝဲရူၤ တၢ်အိၣ်ကိးလီၢ်ဖးလၢပူၤ, ဝဲဒီးသီသီ, ယဖိဒိၣ်မုၣ်ဟဲအိၣ်ကိးအ best friend, best friend ဟဲလၢ လဲၤကွၢ်လၢဒၢးလီၢ်ခံဘျီနီၤ, ဟဲလၢပာ်ဝဲ, ဒၢးလီၢ်ခံလၢထံဧါ, ဒၢးလီၢ်ခံဒ်ဖးထီညါ ပှၤအ့ၣ်ဝဲတီထီၣ်သံတၢ်, အယၤသံယၤဝဲနီၢ်ဖိတက့ၢ်, ပှၤအိၣ်လၢပဖီခိၣ်ဖးယံၤညါမးအံၤ, အယၤဒၢးလီၢ်ခံအကုၤဒီးဖိဖျၢၣ်နီၤ နီၢ်ပှၤဖဲနီၤ နီၢ်သီသီလီၤ, ဒၢးလီၢ်ခံမးယဲနီၤ, ပှၤဝဲအံၤ, ဒၢးလီၢ်ခံဘၣ်နီၤ, ဒၢးလီၢ်ခံအံၤကွၢ်လီၤဂာ်လၢဒၢးမဲာ်ညါ ကဒိးန့ၢ်ဒၢးမဲာ်ညါဝဲကွၢ်, ဒၢးလီၢ်ခံအမုၢ်ဒိးန့ၢ်ဒၢးမဲာ်ညါန့ၣ်, ကဲ ဖိဒိၣ်မုၣ်နဟဲဆံးလီၤ, ဒ့ဝါမး, လဲၤတီကဲ မ့ၢ်ဟဲတီကဲဒၣ်ယဲဒီး, လၢတၢ်ဖီအလီၢ်, အိၣ်ဝဲဟံၣ်ဖရံးသီဖိဒဲနၤ အိးထီၣ်ကွၢ်စါဝဲပာ်ဖရံးယါ, တၢ်သီလဲလဲလီၤနၤ, ဒီးသီဒီးတၢ်သီလဲလဲ တၢ်ပာ်ပၢတၢ်နီတမံၤဒံး, အိၣ်တၢ်ဖီအလီၢ်ဂ့ၤတၢ်ဒီး, အံၤလၢအံၤ, တၢ်ဖီအလီၢ်လီၤလၢအံၤထံအံၤ, ပှၤပာ်အီၣ်တၢ်လီၢ်, ထံဧါ, အံၤ, အမၤဝဲစတဲဂ့ၤဂ့ၤသ့, က့ၤဒၣ်အံၤ, ဒၢးလီၢ်ခံ, အံၤက့ၤဒၣ်လၢဟံၣ်မဲာ်ညါလၢပှၤ, ဒီးလၢနဟဲတိဆိလၢဟံၣ်ခါဟဲ, တိဆိလၢခါလီၤမး နဟဲလၢ, ဒီး, အဃိန့ၣ်ယတဲကိးဒၢးလီၢ်ခံပာ်န့ၣ် အကဲဒၣ်လၢဒၢးမဲာ်ညါအီၤဒီး ပဘၣ်ဟဲဆိလၢ, ပဘၣ်ဟဲဆိလၢခါပာ်ဟီ, အိၣ်ဝဲမုၢ်ဂၤဒါလၢအံၤမၤဆူၣ်မးဝဲအံၤ, တၢ်ခါန့ၣ်, တၢ်ခါအံၤအဟံၣ်အဒၢးခါ, ဒၢးခါဝဲယဲ, ဒၢးခါခံလၢ ကျဲဝဲလၢကျဲနုာ်လီၤလၢထံအံၤ, ယက့ၤစးလၢဒၢးမဲာ်ညါထံၣ်မ့ၢ်ကဲ, လၢယၤဟံၣ်မဲာ်ညါထံၣ်ဧါ, ဟံၣ်မဲာ်ညါပာ်အံၤ, ကဲ ဟံၣ်မဲာ်ညါနီၤ ဟံၣ်မဲာ်ညါ, အဟံၣ်ဂ့ၤယဲ ဟံၣ်သီပကဲဆိလၢပကျါ, ပှ့ၤဟံၣ်ဒီးဟံၣ်သီယါန့ၣ်, အသီတဝီနီၤ, ဒီးလၢယပိၢ်စၢ်ယဲလဲၣ်, ကလဲၤနုာ်အီၤဖံန့ၣ် garage ဖးကါဖံတယၤ, ဘျီန့ၣ်လဲၤဒုးဒီးမိၢ်ပှၢ်လၢအံၤ, လဲၤဝဲန့ၣ်ဒၢးပူၤဒီးဘျီဒီး ကဲ မ့ၢ်လဲၤဝဲန့ၣ်ဒၢးပူၤဖံန့ၣ်, တၢတၢန့ၣ်, လဲၤဝဲန့ၣ်တၢတၢန့ၣ် လဲၤလိၤလိၤ, မဲာ်ညါချံတိၤလိၤတဘၣ်န့ၣ်, လၢအံၤဒၢးခါ, ဝဲန့ၣ်ဒၢးခါအိၣ်လၢစံၣ်ပၤခံဖျၢၣ်, အိၣ်ဖဲခံဖျၢၣ်နီၤ, ဘၣ်လဲၤဝဲန့ၣ်ဝဲဒၢးခါပူၤတဂ့ၤ ပအဲၣ်ဘၣ်, ဟဲလၢအံၤ, ဟဲလၢဒ်ထၢလၢပၤ လၢမုၢ်ကိးမ့ၢ်ဟဲလၢ garage န့ၣ် ဖျိအီၤလၢပၤဒံးဧါ, ဘျီန့ၣ်, ဟဲနုာ်လီၤတၢ်တိၤလၢအံၤ, တၢ်တိၤန့ၣ် ထၢလၢအစံၣ်ပၤ, အစံၣ်ပၤန့ၣ် အိၣ်ဝဲဒၣ် တၢ်ဆူၣ်လီၤ တၢ်တ့စုခွါလီၤနၤသ့ၣ်နီၤ, ဘျီန့ၣ် တၢ်ဟးလီၢ်ဖဲနီၤ, တၢ်ဟးလီၢ်လၢမ့ၣ်အူဒိၣ်ပှၤ တၢ်ဟးလီၢ်, တၢ်ဟးလီၢ်, ဝံၤလီၤန့ၣ် တၢ်လုၢ်ထံလီၢ်, ကဲ ဟဲက့ၤဒီး, ဟဲက့ၤထၢလၢပၤ ထၢလၢထၢပၤန့ၣ် အလံၤအဝဲန့ၣ် master room, အိၣ်ဝဲဒၣ်ဒီဖိမိၢ်, အိၣ်ဒီဖိမိၢ်သၢဂၤလၢအစ့လၢ master room, ဘျီန့ၣ် ဟဲက့ၤထီၣ်လဲၤလိၤလိၤန့ၣ်, ဟဲနုာ်လီၤလၢဟံၣ်မိၢ်ပှၢ်ပူၤလံ. ဟံၣ်မိၢ်ပှၢ်ဒ်စဲးဒ်နၤ တၢ်ဖျၢၣ်ဒ်စဲးသံ, မ့ၢ်ဘၣ်ယၤဒ်အယၤသံနီၤ, ဒီးဟဲဃီၤလၢတၢ်ချၢဖဲန့ၣ်န့ၣ်မ့ၢ်ယၤ, လၢ ကွၢ်လၢန့ၣ်, မ့ၢ်ဘုၣ်ဘၣ်ဒ်ပံးလၢန့ၣ် မ့ၢ်ဝဲဟဲတရံးလၢဟဲပျီလၢ အီၤ, လၢခံဂၤအံၤ, ခံဂၤဟီဒ်ကဟဲကွၢ်ဟံၣ်လီၤကပှ့ၤဟံၣ်ယဲ, ပှ့ၤဟံၣ်ယဲ, ခိးဒုးလၢကစၢ်က့ၤအကွဲး interview လၢကစၢ်, ကစၢ်လဲၤတီဟဲက့ၤန့ၣ်, လၢဟံၣ်လီၢ်ခံဘၣ်, ဟဲလၢဟံၣ်လီၢ်ခံဘၣ် ဖျိလၢဟံၣ် ဟဲတကျ့န့ၣ်မး သုမ့ၢ်ဟဲလၢ ဟဲလၢ garage ပူၤန့ၣ် ကျဲခံဘိ, ဟဲဝဲန့ၣ် ဒၢးလီၢ်ခံလၢဖျိလၢဒၢးလီၢ်ခံလၢပှၤတိပျၢ်လၢ ပှၤအိၣ်သကိးလီၤ, အိၣ်ဘၣ်ဟံၣ်သီလံနီၤ လံၤမုၣ်နီၤ, လံၤမုၣ်ဟံၣ်သီလံ သးခုလံ သးခုအိၣ်ကဲနၤကဲနၤ, ဝဲဂ့ၤသးဒီးနဟံၣ်, ဟံၣ်အယၤသံ အကစၢ်တဟဲက့ၤနီတဘျီ, အမုၢ်အဒါ, ပှၤဟဲဝဲ ပှၤဟဲလံ, အိၣ်ဘၣ်တိစၢၤမၤစၢၤတၢ်ဖိနၤလၢအံၤ, ဝဲလၢနၤဧၢ, အိၣ်ဒီးမ့ၣ်အူစဲးမး, ပှၤလၢ best friend ဟဲမၤစၢၤတၢ်နၤ, ပှၤကလၢဟဲဒၣ် best friend မၤစၢၤတၢ်တဂၤအံၤ လီၤသးညီတၢ်န့ၣ်နၤ, ဝဲလၢနၤဧၢ ပှၤမၤစၢၤတၢ်ဖိ, ဝဲကနၤနၤ, အန့ၣ်ဟံၣ်သီလီၤစိၤတၢ်ခံဖှံတၢ်နီၤ, မုာ်နၤ, ဝဲကနၤနီၤ, ဝဲမုာ်တၢ်နီၤ, ကွၢ်က့ၤရၣ် ဒီးလၢဒုးပှၤ, တၢ်မုၢ်ဟါလၢဂီၢ်ဟံၣ်ပိာ်ကပၤအံၤ, ဒီးသီလဲလဲယၤဝဲအံၤ, ဟံၣ်ကပိာ်ကပၤထံၣ်, ဒီးသီလဲလဲလီၤအံၤ, ယၤ အိၣ်ဒီးဝံၤလၢသီလဲလဲ, နဒုး, မ့ၢ်အိၣ်ကၢ်သိးပှၤဒုးအိၣ်သ့လၢၤဘၣ်, ကါဖးတအိၣ်လၢၤဘၣ်, အိၣ်ကၢ်သိးပှၤန့ၣ်ဃုကါဖးဘၣ်ဘၣ် ယဲဒၢးလၢအမဲာ်ညါကါဖးအိၣ်, ခိၣ်လၢဆံဒီး, အဝဲဒုးနဖးကါသ့န့ၢ်ခံခိၣ်, မါတခိၣ်ဝၤတခိၣ် အကါဖးလီၤ, နီၢ်ယဟဲဖးကါလၢပှၤဒၢးဂၤဖျၢၣ်လံ, လၢလၢဟံၣ်ကစၢ်, ဟံၣ်ကစၢ်မၢပှၤစိၤဝဲဒၣ် ကဲ, ပှၤမၤဒ်လဲၣ်, နတဲပျးဝဲမုၢ်နီၢ်ဘၣ်တဲလံဒၢးကပၤလီၤဃီလီၤန့ၣ်ဒုး, ဝ့ၢ် ဘၣ်တနၤဘၣ်ယတၢ်ဒၢးပူၤပာ်ကဲလီၤ, ဝဲအကစၢ်ဝဲလၢနၤ, ဝဲနၤ ဝဲနၤ, ဝဲနၤထံၣ်, ကျဲပာ်ယၤ ဘၣ်ဒၢးပာ်နၤတဲ, တခါဖဲကညါ, မၤကနၤဒၣ် မၤကနၤ, တၢ်ကဘျုး, နွံကလီၢ်ဘျဲၣ်ယၤ, ကဲ ကဲ ကဲ, နဟံၣ်ပှ့ၤဆံးလဲၣ်, နပှ့ၤဝဲဟံၣ်လၢဆံးလဲၣ်ပှ့ၤ, နဟံၣ်ကစၢ်တဂၤ နကစၢ်ဝဲ, ကဲ မတၤယဲလဲၣ် နတူၢ်ဘၣ်ယဲလဲၣ်နံၤယၤ, လီၤဘှံးလီၤမုာ်ယၤနၤ, သူၣ်ဖှံသးညီ လိၤလၢ, ဘၣ်နီၣ်မး, ကဲ, ဟံၣ်ဘၣ်ဆံးလဲၣ်နဲ, နွံကလီၢ်ယဲၢ်ကလး, နွံကလီၢ်ယဲၢ်ကလး, ပှၤတနွံဘၣ်ဟံၣ်ဘၣ်ဆံးလီၤ, တနွံခွံပီၢ်လီၤ, နွံခွံပီၢ်လီၤ, နွံခွံပီၢ်ဒီး, လိၣ်လဲၤ holiday လၢၤဘၣ်နီၤ, အဘၣ် holiday လၢၤဘၣ်, လိၣ်လဲၤဘါယွၤလၢၤဘၣ် မုၢ်အိၣ်ဘှံးယါဒ်သိးလီၤ, နွံသီပှဲၤပှဲၤန့ၣ်ဝံၤလီၤ, တနွံနွံပီၢ် တနံၤမ့ၢ်န့ၢ်တပီၢ်တပှဲၤဒံးဒီးလီၤ, ဘၣ်လၢဝဲဟံၣ်ဒီဒူၣ်, ဒ်န့ၣ် မ့ၢ်န့ၢ်တနံၤတပီၢ်န့ၣ်, တနွံတပှဲၤဒံးဘၣ်နီၤ, တနွံန့ၣ်ဘၣ်မ့ၢ်ဝဲဒၣ်, တနံၤဘၣ်မ့ၢ်တပီၢ် 50 မးနီၤ, မၤဒီနွံ, အိၣ်ဘှံးအိၣ်သါချုးဝဲလဲၣ်, ပှၢ်ဒၣ်အံၤပှၢ်လံၤ, အအံၤအိၣ်သၢဂၤဖိမိၢ်ဒံးလီၤနီၤ, သၢဂၤအံၤလီၤမ့ၢ်အိၣ်, နဟဲက့ၤမံနနၤလံဘၣ်နီၤ, ဟဲက့ၤမံဟါညါလီၤနီၤ, ပှၤမံဟါညါဒီး နဘၣ်စ့အိၣ်ဖီၣ်ကနၤနီၤ, ကနၤ, လၢဖိဂီၢ်မါဂီၢ်ဟ့ၣ်လီၤသးကွၢ်, နကးဝဲဟါညါအံၤ နဟဲက့ၤမံလီၤဒီး နကမၤတၢ်မနုၤလဲၣ် တဲတဲနဟဲက့ၤမံလီၤ, ပှၤပာ်ဖိနုာ်လိၤလိၤလဲၣ် ဒီးနလဲၤဘၣ်န့ၣ် အပူၤလိၤလိၤလီၤန့ၣ်ဧါ, ပမၤလိၤလိၤဒီးတဲမၤလိၤလိၤ, အဘံအဘါတအိၣ်ဒီး, ဘၣ်ကးလၢအဝဲန့ၣ် ကၠီဆဲဖိဖါန့ၣ်, သရၣ်ထိၣ်လိၤ, တမ့ၢ်, ပှဲၤလဲၣ်ဒၣ်န့ၣ်, တဲဝဲတနံၤန့ၣ် ဘၣ်မၤအနွံသီပှဲၤပှဲၤ, မုၢ်အိၣ်ဘှံးလိၣ်လဲၤဘါယွၤလၢၤဘၣ် ပှၤဘါယွၤလၢပှၤဟံၣ်အိၣ်ဒီဒူၣ်, တၢ်ဆိၣ်ဂ့ၤန့ၢ်ဝဲန့ၣ် ကပာ်တ့ၢ်ဝဲလီၤ, ထဲဝဲမးမးဝဲလီၤဝဲဒၣ်, လၢနထဲဝဲမးမးကဲနၤအံၤ, တဲဘၣ်လီၤဘၣ်ထဲဝဲမးမးဒီး တနွံခွံပီၢ်ညါဒီး, အနၢ်ပၢၢ်ဘၣ်တနွံခွံပီၢ်ညါဒီး, မ့ၢ်မၤဘၣ်လၢအိၣ်လၢပာ်ကၤလီၤ, ယလဲၤအိၣ်ဝဲဂီၤတၢ်လီၢ်ပူၤ, ယသးလဲၤဟးတၢ်လီၢ်အံၤလဲၤတဘူး, ပာ်ကၤသီၣ်ပၠးမ့ၢ်အိၣ်တကပီၤ, န့ၣ်ဒ်ဧါ, အဖိမုၣ်လီၤ, တနၤညါကဲက့ၤတၢ်မံၤနၤညါလီၤ, ပှၤဟဲကွၢ်တၢ်ဘျုးဂၤညါ ကန့ၢ်ဘၣ်ဟံၣ်သီသီ, လၢယၤဖိမုၣ်, လၢလၢဖု, အ့ၣ် hello, new house, ကဲ ကိးကးမးနၤ မ့ၢ်ဆီလၢ, ကဲ တၢ်ဆူၣ်, ဒဲတၢ်ဆူၣ်သီယလီၤနီၤ, ကၠိဒၣ်ဝဲ, တလါမးခွံပီၢ်လီၤ, တနွံမးခွံပီၢ်လီၤ, ဟဲလဲၣ်ကိးဝါ, ကိးဝါလၢအံၤ ဟံၣ်ဝဲညါ ကိးဝါပတီၢ်ကၢ်အိၣ်ဝဲမ့ၢ်, နဆ့ၣ်နီၤယဲၢ်ဖီလာ်ကပြုၢ်ကပြီၤထီၣ်, လဲၤကၢ်ကၢ်ဆ့ၣ်နီၤဘၣ်ကီၢ်လဲၣ် ကၢ်ခီၣ်ကၢ်လံ, တဲဝဲတဘျီညါလၢလိၣ်လဲၤဘါလၢမၤလၢဖဲဝ့လီၤ, ကဲ, ကဲ, ကဲ ဒီး ဖရၢအိၣ်လွံၢ်ဂၤယဲၢ်ဂၤညါနီၤ, အကဲပှၤသဒါလီၤနီၤ, ကဲတဲလီၤလၢ နပှၤ လိၣ်တၢ်မူ, လိၣ်တၢ် sofa နီၤ, sofa တအိၣ်ဒံးဘၣ်နီၤအံၤ, ကဲ, best friend ယဲၢ်ဂၤန့ၣ်နီၤ, ကွၢ်နီၤတၢ်လီၢ်လီၢ်အံၤ လိၣ်ဒံးမနုၤလဲၣ်အံၤ, best friend နီၤ, best friend ယဲၢ်ဂၤ, အိၣ်တခံဂၤန့ၣ်, နာ်က့ဘၣ်မၤအိၣ်ကၠီလံ ဖိသၣ်ခွါအိၣ်တဂၤလံ ဘၣ်မၤဖိသၣ်ခွါတဂၤယဲဒီး အိၣ်ဖဲလဲၣ်, ဖိသၣ်ခွါဘၣ်က့ၤဒီး ယကီၢ်တကွၢ်ကၢ်န့ၣ်, ဝါ နဒဲလိၣ်ဒံးကဲကဲ, ဟဲလၢမူခိၣ်တနီၣ်ဘၣ်န့ၣ်, လိတကဲကဲတၢ်လိၣ်န့ၣ်, လၢပာ်, လၢပာ်, ကဲ ပှၤဝဲဒၣ် လီၤထီၣ်ပူၤဒ်တဟါညါဒ်, ဟဲမံလၢထီၣ်ပူၤဒ်, အနံၣ် 30 န့ၣ်, ပှၤစး မၤစးဒံးဘၣ်ဒီး ကဲ အီၣ်တဘျုးန့ၢ်လၢၤဘၣ်နီၤ, ဒၢးသီညါအီၣ်တဘျုးပ့ၢ်ဝဲလဲၣ်ဘၣ်, ဒၢးသီညါနီၣ်အီၣ်တဘျုးပ့ၢ်ဝဲလဲၣ်, နလဲၤထူၣ်ပှဲၤတၢ်ဖဲလီၤ, ဘၣ်ယူၢ်လီၤ ဘၣ်ယူၢ်လီၤက့ၤလီၤ, လီၤခံလီၤကီ, ကဲ ဘၣ်ဃးတၢ်ပှ့ၤပှ့ၤခီနတဲပၠးဝဲကဲ, မ့ၢ်တဲပၠးဖိလံၤမၤယါယလဲၣ် တူၢ်ဘၣ်ယလဲၣ်, ဘၣ်ဃးတၢ်ပှ့ၤပှ့ၤခီ ပှ့ၤပှ့ၤခီ ပှ့ၤပှ့ၤခီဘီၣ်, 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 ဘီၣ်ဘၣ်နီၤ, မ့ၢ်လဲၣ်, ဆိအဘီလီၤလဲၣ်, တမံၤဘၣ်နီၤနီၤ, မၤလဲၤလဲၤဂၤနီၤ, နကသးဖှံလီၤနီၤ ဆ့ၣ်နီၤ အိၣ်ဘၣ်လၢအပူၤလံလီၤလံ, ဘၣ်နီၤနီၤ, မ့ၢ်ဘၣ်တီၢ်ပိာ်ပာ်နၤနာ်က့စ့, မ့ၢ်တုၤလၢမုၢ်ဝါ, အ့စ့စ့လီၤနီၤ, မ့ၢ်အကၢ်ဟံၣ်လီၤမ့ၢ် ကဲ လၢဂၤဒီး အဝဲဟံၣ်အိၣ်တဖျၢၣ်ခံဖျၢၣ်လံ, အဝဲဟံၣ်ဒီး နမၤကကွၢ်လၢကွၢ်လၢအံၤ, အဝဲ လၢယိၤကီၢ် လၢကနၤ, ယိၤကီၢ်တဖျၢၣ် ဖံတဖျၢၣ်, အိၣ်မ့ၢ်ဒီး နဒၣ်ဒ်န့ၣ်, န best friend လၢဒ်နတီၤကတၢၢ်လီၤဒီး, နယိၤကီၢ်မၤတဖျၢၣ်ယၤ ဖံတဖျၢၣ်မး, နချုးန့ၣ်, ယိၤကီၢ်န့ၣ်လၢၤဘၣ်နီၤ, ပှ့ၤပာ်တၢ်လီၢ်ဝံၤလံမ့ၢ်ဧါ, မ့ၢ်ပှၤဟံၣ်အိၣ်ဒီဒူၣ်န့ၣ်, OK OK, တဟါညါကၢ်ဘိးလၢစုဘိးလီၤခါယန့ၣ်, ကဲက့ၤလီၤ, ဝဲက့ၤယလီၤ, ဘၣ်ယက့ၤအနၤမုၢ်ဂၤဒၣ်လၢ, ဘၣ်ကွဲလၢယၤကၠီဖဲလဲၣ်, လံၤမုၣ်က့ၤလီၤနီၤ, တၢ်ဘျုးနီၤ, အယဝဲလၢဟံၣ်လါသီလံ တမုာ်တၢ်မုာ်န့ၣ်နီၤ အစ့လီၤနီၤ, လဲၤအိၣ်ခိးဘၣ်တုၤလၢၤဝဲလဲၤတုၤဝဲယၤနီၤ, လဲၤဝဲ, အမ့ၢ်ကိးဘၣ် ပှၤလၢထီၣ်ထီၣ်ဟံၣ်လၢသီခါလီၤ, ဝဲ, နတၢ်ကွၢ်ကံဘျုးကဘၣ်ကံလီၤ ဟဲကွၢ်တၢ်ယဲ, နတၢ်ဘၣ်ဘၣ်ယံာ်ယၤ, ထီကနၤ, ဘၣ်ထီကနၤ, ညီလီၤဒၣ်, ကဲဟဲမၤဘၣ်ဒၣ်, ကဲလဲၣ်, ဝဲဘျုးမၤဘၣ်, ဟဲမၤကဲကဲန့ၣ်, ဘၣ်ဟ့ၣ်က့ၤ, ဘၣ်ကွဲးက့ၤတၢ်စူၤလုာ်စူၤဖိၣ်ဘၣ်အါယဲ, ဘျုးမၤစၢၤဖိဒိၣ်, ဘျုးမၤစၢၤဖိဒိၣ်ယၤ ဘၣ်ကွဲးတၢ်စူၤလုာ်စူၤဖိၣ်, ဒီးဘၣ်လၢၤဘၣ်, ကဲ, ကဲတဲအမုၢ်ဂၤကဲ, မုၢ်ဂၤ, မုၢ်ဂၤ, ဘိမးနဂၤယၤ, ဘိမး, မၤက့ၤအခီၣ်ခါယၤအခီၣ်, မၤဃံဂၤ, မ့ၢ်ယၤန့ၣ်ပက့ၤလီၤ, မၤဝဲဘၣ်ဘၣ်ယဲလဲၣ်, မၤဂၤန့ၣ် ခါခိၣ်ခါ, မၤတဲအါထီၣ်ကဲ, ဝံၤလၢဘ့ၣ်လံ ဝံၤလံ, ဟံၣ်ကၢ်အံၤ ဟဲမံန့ၢ်အံၤ, မံန့ၢ်န့ၣ် ပမံဘၣ်က့ၤလီၤနီၤ, ဟဲက့ၤဒီးဟဲလီၤလၢ, ဒၢးသီ ဒၢးသီ, မ့ၢ်ချုးမ့ၢ်ဒါ, တၢ်အံၤဘၣ်ပာ်ချုးလီၤ နဒၢးလၢပာ်ချုးဘၣ်န့ၣ်ဟဲတုၤဘၣ်, စံးလီၤ ဘၣ်ဘၣ်, ဘၣ်ဘၣ်, ဘၣ်ဘၣ် ပလံၤ, နၤ, ဘၣ်ဘၣ်, ဆူညါအံၤ, ကဲ ခဲဒ်ပက့ၤလီၤ ဒီးလၢမၤတၢ်ယံၤယဲ က့ၤလီၤ က့ၤလီၤ မုၢ်ဟါလံ ဒီးလၢယံၤဒီး ဟဲသ့ၣ်ကါဖးဒိၣ်ခိၣ်, ဖိဘၣ်, ဟဲ, မၤယါန့ၣ်က့ၤယဲ